သုဘၣ်အမုာ်ထီဘိတက့ၢ်. တနံၤညါအံၤ ပကမၤလိသကိး လံာ်လွံၢ်မိၤၡ့န့ၣ်, လံာ်လွံၢ်မိၤၡ့အတၢ်ကဲခိၣ်ကဲနၢ်အဂ့ၢ်လီၤ. အဃိ အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. မၤလိသကိးလံာ်စီဆှံခိၣ်နၢ်အဂ့ၢ် ဒီးအတၢ်မၤလိသ့ၣ်တဖၣ် တနံၤဘၣ်တနံၤ ဒီးတဘျီဘၣ်တဘျီဒီး ကစၢ်ကွၢ်က့ၤပှၤ ဆိၣ်ဂ့ၤက့ၤပှၤ ကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ ဒီးပကွၢ်ဒိကွၢ်တဲာ် ကွၢ်မၤလိ ပိာ်ထွဲအိၣ်မူထွဲခိၣ်နၢ် လၢအဆှၢပှၤဂီၢ်မုၢ်သ့ၣ်တဖၣ်အခံကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်လွံၢ်မိၤၡ့အတၢ်တိာ်အီၤန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤအတၢ်သိၣ်နၢၤအပှၤဂီၢ်မုၢ်သ့ၣ်တဖၣ်လီၤ. God's disciplining of his people လၢကစၢ်ယွၤဟ့ၣ်လီၤအဝဲသ့ၣ်တဖၣ်လၢတၢ်သိၣ်တၢ်သီအကလုာ်အကလုာ်န့ၣ်လီၤ. အဝဲ follow his preparation of them to enter the land အဝဲအံၤန့ၣ်န့ၣ် အဝဲသ့ၣ်ကပိာ်ထွဲဝဲဒၣ်ကစၢ်ယွၤအတၢ်သိၣ်တၢ်သီ, ဒီးအဝဲမ့ၢ်ပိာ်ထွဲအဃိသတး ကနုာ်လီၤဘၣ်ဆူကီၢ်တၢ်စံးပာ်အပူၤလီၤ. Was necessary by lack of faith အခီပညီ နမ့ၢ်တအိၣ်ဒီးတၢ်နာ်ဒီးတၢ်ဒိကနၣ်အဃိသတးန့ၣ်ဒီး နတနုာ်လီၤဘၣ်ဆူကီၢ်တၢ်စံးပာ်အပူၤဘၣ်. ဒီးလံာ်လွံၢ်မိၤၡ့န့ၣ် ပာ်ဖျါထီၣ်ဝဲဒၣ်လၢ လိၣ်ဘၣ်ဝဲဒၣ်အနံၣ် 40, 40 years of wandering ဒ်သိးကပိာ်ထွဲကဒိကနၣ် ဒီးကမၤထွဲအဂီၢ်န့ၣ် လိၣ်ဘၣ်ဝဲဒၣ်အနံၣ် 40 လီၤ. ဒီးလၢခံတခါန့ၣ် resulted in their avid readiness အဝဲသ့ၣ်တဖၣ်န့ၣ် အိၣ်ကတဲာ်ကတီၤအသးလၢလၢပှဲၤပှဲၤ လၢကလဲၤနုာ်ဘၣ်ဆူကီၢ်တၢ်စံးပာ်အပူၤန့ၣ်လီၤ. တၢ်မၤအသးဆၢလၢအရ့ဒိၣ်အီၤန့ၣ်န့ၣ် မ့ၢ်တၢ်ဂံၢ်ထီၣ် အခီပညီန့ၣ် အဝဲသ့ၣ်အနီၣ်ဂံၢ်နီၣ်ဖီ ဒီးမ့ၢ်တၢ်လၢ organization of the camp အဝဲသ့ၣ်အိၣ်တၢ်အလီၢ်ဝဲန့ၣ် ကအိၣ်ဒီးအပှၤတဒူၣ်တဒူၣ်တဒူၣ် organization ဒီးလၢခံတခါန့ၣ် Passover cleansing ပှၤလ့ၤဝံဖိယဲန့ၣ် ကဘၣ်တၢ်မၤကဆှီထီၣ်အီၤ, ဒီးဖဲအံၤန့ၣ် ပာ်ဖျါထီၣ်ဒၣ်လၢ နီၢ်မ့ရံယၤတခီဒီးစီၤအၤရိၣ် အဝဲသ့ၣ်တဖၣ်ထီဒါစီၤမိၤၡ့ အဝဲန့ၣ် ပှၤလၢအကွၢ်ခုၣ်ကွၢ်စုၣ်တၢ်ဆၢန့ၣ် လဲၤဆူ လၢနုာ်လီၤကွၢ်ဝဲဒၣ်ကီၢ်တၢ်စံးပာ် အဝဲဆၢန့ၣ် တၢ်ဂ့ၢ်ဆၢန့ၣ်လီၤ. တၢ်တိာ်အီၤန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤန့ၣ် ပၢဘၣ်တၢ်ခဲလၢာ်ခဲဆ့ အပှၤဂီၢ်မုၢ်ဆၢန့ၣ် ကမၤဆၢက့ၤအီၤဒ်လဲၣ်ဒ်လဲၣ် ဘၣ်ဆၣ်က့န့ၣ်ဒီး ကစၢ်ယွၤန့ၣ် အိၣ်ဒီးအစိကမီၤ လၢကမၤနၢၤတၢ်ခဲလၢာ်ခဲဆ့လီၤ. အဝဲအံၤန့ၣ်မ့ၢ်တၢ်လၢအသိၣ်လိပှၤဘၣ်ဃးဒီးတၢ်သိၣ်တၢ်သီယဲန့ၣ်ဒီး discipline ယဲန့ၣ်, လၢခံတခါ lesson on leadership and followership တၢ်မၤလိလၢခိၣ်နၢ်အတၢ်ကဲခိၣ်ကဲနၢ်ဒီးပှၤလၢအပိာ်အခံသ့ၣ်တဖၣ် အဝဲတၢ်မၤလိအါမးလီၤ. ပထံၣ်န့ၢ်ဘၣ်ဖဲအံၤန့ၣ်လီၤ. အဝဲအံၤန့ၣ်န့ၣ် တၢ်လၢကစၢ်ယွၤန့ၣ် နမၤနၢၤအီၤတန့ၢ်ဘၣ်. ကစၢ်ယွၤအကျဲဆၢန့ၣ်န့ၣ် မ့ၢ်တၢ်သိၣ်တၢ်သီဆၢန့ၣ်န့ၣ် မ့ၢ်ဝဲဒၣ် တၢ်လၢတၢ်ပှဲၤလၢတၢ်ကမၤနၢၤတၢ်အဂီၢ်အံၤန့ၣ်လီၤ. လံာ်စီဆှံတဘ့ၣ်အံၤအတၢ်ကလုၢ်ထူအီၤန့ၣ်န့ၣ် အဝဲအံၤန့ၣ် အိၣ်ဝဲဒၣ်ဖဲ အဆၢဒိၣ် 14 အဆၢဖိ 20 န့ၣ်, မ့ၢ်မးယမူယဲ, ဒီးဟီၣ်ခိၣ်ဒီဘ့ၣ်ညါန့ၣ် ကလၢထီၣ်ပှဲၤထီၣ်ဒီးယွၤအလၤကပီၤလီၤ. မ့ၢ်ကယဲၢ်ပှၤတဖၣ်န့ၣ်လၢအထံၣ်ဘၣ်ယလၤကပီၤ, ဒီးယတၢ်လီၤလးလၢယမၤလၢအဲၤကူပတူးအပူၤ, ဒီးလၢပှၢ်မုၢ်ကနၢ လၢပှၢ်မုၢ်ကနၢ, ဒီးလ့ပစီယၤဆံဆဲၣ်ဘျီအံၤ, တဒိကနၣ်ဘၣ်ယကလုၢ်ကထါဘၣ်ဒီးတထံၣ်ဘၣ်ကီၢ်လၢယဆိၣ်ယကဟ့ၣ်ဒီးအပၢ်တဖၣ်လ့ၤတက့ၢ်ဘၣ်. အဃိသတးန့ၣ်န့ၣ်ဒီး ဟီၣ်ခိၣ်ဒီတဘ့ၣ်ညါန့ၣ် ကပှဲၤဒီးယွၤအလၤကပီၤဒီးပှၤကထံၣ်ဘၣ်ယွၤအလၤကပီၤန့ၣ်လီၤ. အဝဲအဆၢဖိ 21, ဘၣ်ဆၣ်မ့ၢ်န့ၣ်ဒီး ပှၤလၢအတနာ်ဒီးအတဒိကနၣ်ဒီးအတထံၣ်ဘၣ် ကစၢ်ယွၤအလၤကပူၤထီၣ်ကစၢ်ယွၤဆံဆဲၣ်ဘျီလၢ ပှၢ်မုၢ်ကနၢအဝဲဆၢန့ၣ်န့ၣ် တလဲၤနုာ်ဘၣ်ဆူကီၢ်တၢ်စံးပာ်အညါပူၤဘၣ်. ဒီးအဝဲတဲဒၣ်လၢ တထံၣ်ဘၣ်ယလၤကပီၤ, ယတဒုးလဲနုာ်ဘၣ်, ဒီးပှၤလၢအမၤယၤတရီတပါန့ၣ် ထံၣ်ဘၣ် မ့မ့ၢ်ယခ့ပှၤစီၤကၤလ့း, အဝဲအံၤန့ၣ် စီၤကၤလ့းဒီးစီၤယိၤၡူခံဂၤဒ်ဒီး အဝဲဒ်ဒီးလဲနုာ်ဘၣ်ဆူကီၢ်တၢ်စံးပာ်န့ၣ်လီၤ. မ့မ့ၢ်စီၤမိၤၡ့အနီၢ်ကစၢ်ဒၣ်လဲာ်န့ၣ် တလဲနုာ်ဘၣ်ဝဲဘၣ်. အဃိသတးန့ၣ် ပကဘၣ်သ့ထံၣ်ယွၤအလၤကပီၤ လၢတၢ်အိၣ်အသး တၢ်မၤအသးခဲလၢာ်ခဲဆ့, နမ့ၢ်အိၣ်လၢအခီပညီန့ၣ် wilderness မံခိၣ်သိၣ်လး, နမ့ၢ်အိၣ်လၢအခီပညီနတၢ်လဲၤတၢ်က့ၤ, နမ့ၢ်အိၣ်လၢတၢ်တလၢတပှဲၤ တၢ်တတုၤထီၣ်ထီၣ်ဘးဘၣ်ဆၣ်က့န့ၣ်ဒီး နမ့ၢ်တၢ်ကီတၢ်ခဲတၢ်တမုာ်တံာ်တာ် နကဘၣ်ထံၣ်ယွၤအလၤကပီၤ လၢကစၢ်ယွၤန့ၣ်ကမၤနၢၤတၢ်, ကစၢ်ယွၤ တၢ်သိၣ်တၢ်သီဆၢန့ၣ် အဝဲဆၢန့ၣ် နတဘၣ်ထံၣ်အီၤဒ်အမ့ၢ်တၢ်ကီတၢ်ခဲတၢ်တမုာ်တံာ်တာ် ကစၢ်ယွၤအတၢ်သိၣ်တၢ်သီဆၢန့ၣ်လီၤ. အဝဲဆၢန့ၣ်မ့ၢ်ဒၣ်တၢ်လၢပကမၤနၢၤတၢ်အဂီၢ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်လံာ်စီဆှံတဘ့ၣ်အံၤအတၢ်ဂ့ၢ်တဖၣ်န့ၣ်လီၤ. Leadership lessons သ့ၣ်တဖၣ်န့ၣ်န့ၣ် တၢတခါန့ၣ် See Exodus lessons နကဘၣ်ကွၢ်က့ၤ ခံမိၤၡ့အ lessons န့ၣ်, ခံမိၤၡ့အ lessons ဒီးပတဲဝံၤ အိၣ်အါမးလီၤ. ခံမိၤၡ့ lessons န့ၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ် အခီပညီ 27 ခါလီၤ. 27 ခါန့ၣ် motivational giving အခီပညီန့ၣ် လၢခံကတၢၢ် motivational နကဟ့ၣ်တၢ် ဒ်သိးကမၤဆူၣ်ထီၣ်ဒ်နတၢ်သးဆူၣ်အသိး အဝဲနဘၣ်ကွၢ်က့ၤ lesson 1 န့ၣ်န့ၣ် See Exodus lessons နဘၣ်ကွၢ်က့ၤလီၤ. ဒီးခံခါတခါန့ၣ် costly responses, costly responses နမ့ၢ်ဒိကနၣ်ကစၢ်ယွၤဒီး အဝဲန့ၣ်န့ၣ် အခီပညီနကဘၣ်ဆိၣ်ဂ့ၤဆိၣ်ဝါအါမးလီၤ. နမ့ၢ်တဒိကနၣ် နမ့ၢ်တနာ်က့ၤ အခီပညီန့ၣ်န့ၣ် နထီဒါက့ၤခိၣ်နၢ် အဝဲနလိၣ်ဝါဒီးတဂၤ ဒီးတဂၤညါ အဝဲ costly responses အခီပညီ တၢ်သိၣ်တၢ်ဘျၢလၢတၢ်ဟ့ၣ်လီၤနၤန့ၣ် အခီပညီ ယွၤတၢ်သိၣ်တၢ်သီ ယွၤတၢ်မၤလိာ်န့ၣ်န့ၣ် နမ့ၢ်ဒိကနၣ်ဒီး အဝဲနကဘၣ်ဆိၣ်ဂ့ၤအါမးလီၤ. နမ့ၢ်တဒိကနၣ် နတမ့ၢ်မၤလိ နမ့ၢ်တဖး နမ့ၢ်တအိၣ်မူ နတပာ်ကဲန့ၣ် အဝဲန့ၣ်န့ၣ် တၢ်ကီတၢ်ခဲအိၣ်လၢနဂီၢ်အါမးလီၤ. ခံခါတခါန့ၣ်န့ၣ် သၢခါတခါန့ၣ် တဲဒၣ်လၢ order, there is a proper place for order and administration. အတၢ်ခဲလၢာ်န့ၣ်န့ၣ် ကဘၣ်အိၣ်ဒီးအဂ့ၢ်အဝီတခါဘၣ်တခါ တခါဘၣ်တခါ, ပှၤဂီၢ်မုၢ်ယဲၢ်ကလီၢ်, ပှၤဂီၢ်မုၢ်ယဲၢ်ကလီၢ်လၢအထီၣ်တၢ်လၢပှၢ်မုၢ်ကနၢ အခီပညီန့ၣ်န့ၣ် ထဲ နမ့ၢ်လဲၤခဲမုာ်တၢ်န့ၣ်န့ၣ် ပှၤတဖုတဖုနဘၣ် group လီၤ. တဖုအ leader မတၤလဲၣ် တၢ်ဝဲန့ၣ်တောင်မှန့ၣ်န့ၣ် အခီပညီန့ၣ် နဘၣ်မၤအီၤတသ့ၣ်ညါ အဝဲန့ၣ်ပှၤအိၣ်ဒၣ် 100, 200, 300 ပစံးတၢ်ကီၢ်တကူၣ် ကျဲးစၢးကရၢအတၢ်မၤလိကဲန့ၣ် ပှၤအိၣ် 300, 400, 500 တဘျီဘျီန့ၣ်နီၤ အဝဲဆၢန့ၣ် ကအိၣ်ဝဲဖဲလဲၣ် မတၤကအိၣ်ဖဲလဲၣ် အဆၢကတီၢ်မတၤန့ၣ် order and administration. There is a proper time for numbering and a season for it. Later, God showed in David's case improper use အဃိသတးန့ၣ် အကတီၢ်အိၣ်ဝဲဒၣ်လၢနကဘၣ်ဂံၢ်ပှၤဂီၢ်မုၢ်, ဒီးအကတီၢ်တဘၣ်ဧၢ နကလဲၤဂံၢ်ပှၤဂီၢ်မုၢ် အဃိသတးန့ၣ် order and discipline န့ၣ် အဝဲအရ့ဒိၣ် administration န့ၣ် အရ့ဒိၣ်ဝဲလီၤ. လွံၢ်ခါတခါန့ၣ် leadership levels, leadership levels အခီပညီန့ၣ်န့ၣ် နကဘၣ်ပာ်လီၤပှၤတဖုဘၣ်တဖု တဖုဘၣ်တဖု, ပှၤ 1000 ခိၣ်, အခီပညီန့ၣ် ပှၤ 500 အခိၣ်, ပှၤ 100 အခိၣ်, ပှၤအဂၤ 10 အခိၣ် ဒ်န့ၣ်စ့ၢ်ပှၤယဲၢ်, အဃိသတး ထဲနၤတဂၤန့ၣ်န့ၣ် နစံၣ်ညီၣ်ပီတ့တၢ်တန့ၢ်ခဲလၢာ်ခဲဆ့ အဃိသတးန့ၣ်ဒီး ပဘၣ်အိၣ်ဒီးအခီပညီန့ၣ်န့ၣ် levels, leadership levels သ့ၣ်တဖၣ်အိၣ်ဝဲဒၣ်, ပှၤလၢအကကွၢ်တၢ် လၢအခီပှၤသူၣ်က့သးပှၢ် ပှၤသူၣ်ဘီၣ်သးစၢ် ဟံၣ်ဖိဃီဖိ ဒူၣ်ဖိထၢဖိဒ်န့ၣ်စ့ၢ်န့ၣ်လီၤ. ပှၤ 1000 အခိၣ်, ပှၤ 500 အခိၣ်, ပှၤ 100 အခိၣ်, ပှၤ 50 အခိၣ်, ပှၤ 10 အခိၣ်, အဝဲစ့ၢ် levels of leader, leadership levels နီၤ. ယဲၢ်ခါတခါ leadership and jealousy တၢ်ကဲခိၣ်ကဲနၢ်ဒီးအခီပညီန့ၣ်န့ၣ် တၢ်အသူၣ်တမုာ်သးတမုာ်နီၤ, အသူၣ်တလိၤအသးတလိၤလီၤအသးသ့ၣ်တဖၣ်န့ၣ် အိၣ်ဝဲဒၣ် အဝဲန့ၣ် ပဘၣ်ပာ်သူၣ်ပာ်သးလီၤ. အခီပညီန့ၣ်န့ၣ် ပှၤတနီၤနီၤန့ၣ်ဒီး ကစၢ်ယွၤဆိၣ်ဂ့ၤအီၤဒီး အဝဲပဘၣ်အၢၣ်လီၤလီၤ. ပှၤတနီၤ နကအိၣ်ဖဲဧါ နဖံနါခိၣ်အလီၢ်လီၤ. လံာ်လၢစး တဘျီတခီၣ်န့ၣ် ပအိၣ်ဒၣ်လၢဒၣ်ဖံနါခိၣ်အလီၢ်လီၤ. တဘျီတခီၣ်န့ၣ် ပအိၣ်ဒၣ်လၢခီၣ်ညါသးအလီၢ် လၢပဘၣ်ယီၢ်လီၤ ပဘၣ်ဒါလီၤ ပဘၣ်ဆှၢတၢ်, အဝဲန့ၣ် အဃိသတးန့ၣ် ပသုတပာ် သူၣ်ဟ့သးဟ့ သူၣ်က့ၣ်သးကါလိာ်သးတဂ့ၤလီၤ. ဒီးဃုဂၤတခါန့ၣ် corporate faith check, corporate faith န့ၣ် ပှၤဒီတဖုညါ အတၢ်စူၢ်တၢ်နာ်, အခီပညီ ဒီတဖုညါ အတၢ်စူၢ်တၢ်နာ် အတၢ်သးတီ အတၢ်စီတၢ်ဆှံ corporate အဝဲ check လီၤ, faith check လီၤ, နတၢ်နာ်အိၣ်ဒ်လဲၣ်. ဒီးနွံခါတခါန့ၣ် minority, seldom is the majority, အခီပညီန့ၣ် စီၤမိၤၡ့န့ၣ် ပျၢ်လီၤဝဲဒၣ်လၢပှၤကလဲၤကွၢ် အခီပညီ ပှၤတဒူၣ်တဂၤ ပှၤကလဲၤကွၢ်ဝဲဒၣ်ကီၢ်တၢ်စံးပာ် အဝဲန့ၣ် ဘၣ်ဆၣ်က့န့ၣ်ဒီး ပှၤအကျါန့ၣ်န့ၣ် ပှၤ 10 ဂၤအကျါန့ၣ် အဂၤ 10 န့ၣ်န့ၣ် အဝဲန့ၣ် majority န့ၣ် အဝဲသ့ၣ်တဘၣ်သး ဘၣ်ဆၣ်က့န့ၣ်ဒီး အဝဲအံၤန့ၣ် ပှၤလၢအဘၣ်သးလၢကလဲၤနုာ်လီၤကီၢ်န့ၣ် အိၣ်ဒၣ် 10 ဂၤလီၤ. အဃိသတးန့ၣ် minority တဘျီတခီၣ်န့ၣ်ဒီး အဝဲန့ၣ်မ့ၢ်တၢ်လၢအဘၣ်ဝဲ မ့ၢ်ဝဲတီဝဲလီၤ. ဃိးခါတခါန့ၣ် testing patterns အခီပညီ ဟံၣ်တခါန့ၣ်န့ၣ် ကဆှီဧါ တကဆှီဧါ, ပှၤတဂၤအလိၤ အလိၤတဂ့ၤန့ၣ်န့ၣ် အထံယွၤဒံးဧါ အမူလီၤန့ၣ်အိၣ်ဒ်လဲၣ် အဝဲ testing patterns အခီပညီ ပှၤတဂၤအတၢ်အိၣ်မူအတၢ်ပာ်သူၣ်ပာ်သး အဝဲဆၢန့ၣ်ကဘၣ်မၤကွၢ်အီၤလီၤ. ဒီးခွံခါတခါန့ၣ် အဝဲတဲဒၣ်လၢ pivotal points တၢ်အပတီၢ်အထီကတၢၢ်န့ၣ် တၢ်အပတီၢ်အထီကတၢၢ်ဒ်ဒီး ဖိမုၣ်ကပတဲဒ်ဒီး ဟီၣ်ခိၣ်ဒီတဘ့ၣ်ညါကသ့ၣ်ညါ, မ့ၢ်မးယမူယဲ ဟီၣ်ခိၣ်ဒီဘ့ၣ်ညါန့ၣ် ကလၢထီၣ်ကပှဲၤထီၣ်ဒီးယွၤအလၤကပီၤလီၤ. Pivotal points န့ၣ် အဝဲဟ့ၣ်ဃာ်ဖဲအဆၢဒိၣ် 20 အဆၢဖိ 12 အီၤလီၤ. အဆၢဒိၣ် 20 အဆၢဖိ ယွၤစံးအီၤစီၤမိၤၡ့ မ့ၢ်သုတနာ်ဘၣ်ဒီး သုတလဲၤနုာ်ဘၣ်ဧၢ. Pivotal point န့ၣ် အဝဲန့ၣ်တၢ်ဝဲန့ၣ် တၢ်အပတီၢ်အထီကတၢၢ် လၢပတၢ်အိၣ်မူ နမ့ၢ်တနာ်န့ၣ် တကဲထီၣ်လၢနဂီၢ်. အဃိသတး မ့ၢ်လၢသုတနာ်အဃိသတးန့ၣ် သုတလဲၤနုာ်ဘၣ်ဘၣ်. ယွၤစံးဘၣ်စီၤမိၤၡ့ဒီးစီၤအၤဟရိၣ် မ့ၢ်သုတနာ်ဘၣ်ယၤ လၢသုကပာ်စီဆှံယၤလၢပှၤအံၣ်စရ့လးဖိအမဲာ်ညါဘၣ်သတးဒီး သုတဘၣ်လဲၤ သုတဘၣ်ဒုးလဲၤနုာ်ဘၣ်တၢ်အိၣ်ဖှိၣ်အံၤဆူကီၢ်လၢယဟ့ၣ်လီၤအီၤတဘ့ၣ်အပူၤဘၣ်. အဝဲန့ၣ်တဒုးလဲၤနုာ်ဘၣ်ဝဲဒၣ်. အဃိသတးန့ၣ်ဒီး ပှၤလၢအထွးထီၣ်ဆၢဒ်ဒီး အဝဲသ့ၣ်ဆၢန့ၣ် သံခဲလၢာ်ခဲဆ့လီၤ. ဒီးပှၤလၢအိၣ်တ့ၢ်လၢခံသ့ၣ်တဖၣ်လီၤ. အဆၢဖိ 10 န့ၣ် တဲဒၣ် subtle defeats အခီပညီန့ၣ် တၢ်အရှုံးန့ၣ် ခီဖျိလၢ တၢ်အိၣ်အသးဆၢအတၢ်ကွဲန့ၢ်လွဲန့ၢ်ပှၤ တဘျီတခီၣ်, တဘျီတခီၣ်န့ၣ် တၢ်ကွဲန့ၢ်လွဲန့ၢ်ပှၤ ဖဲအံၤန့ၣ် တဲဒၣ်လၢတၢ်မုာ်ဖံးမုာ်ညၣ်ယဲန့ၣ်မ့ၢ် တၢ်ဟူးတၢ်ယီ တၢ်မနုၤမတၤဆၢန့ၣ် အဝဲ subtle defeat မၤတဘျီဃီဒီး နရှုံးတဘျီဃီလီၤ. Subtle defeat န့ၣ်န့ၣ် အဝဲ တၢ်မၤလိ 10 န့ၣ်နီၤ အဝဲယတဲလၢ တၢ်ကူၣ်သ့လၢအဟံၣ်က့ၤ ဟ့ၣ်က့ၤဒၣ်တၢ်အရှုံးန့ၣ်နီၤ အဝဲန့ၣ် အဆၢဒိၣ် 25 န့ၣ် အဝဲန့ၣ် စီၤဘံလး ပှၤမိၤအၤဖိန့ၣ် အတၢ်ကွဲန့ၢ်လွဲန့ၢ် လၢတၢ်မၤကမၣ်မုၣ်ကမၣ်ခွါန့ၣ်နီၤ အဝဲန့ၣ်တဲဒၣ်လၢ တၢ်န့ၣ် တၢ်ကူၣ်သ့ဘူးတၢ်လီန့ၢ်ဝ့ၤန့ၢ်ပှၤဆၢန့ၣ်နီၤ. 11 န့ၣ် women leadership အဝဲပဘၣ်ပာ်သူၣ်ပာ်သး ဒီးပဘၣ်ဟ့ၣ်ခွဲးယာ်ပိာ်မုၣ်သ့ၣ်တဖၣ် လၢကကဲခိၣ်ကဲနၢ်လီၤ. မုၢ်မဆါတနံၤညါအံၤန့ၣ် အခီပညီန့ၣ် ပိာ်မုၣ်ပိာ်မၢၤသ့ၣ်တဖၣ် ကဲခိၣ်ကဲနၢ် ပိာ်မုၣ်ပိာ်မၢၤသ့ၣ်တဖၣ်အါဝဲ ပိာ်ခွါယဲန့ၣ်ကၢ်လီၤ. ဒ်န့ၣ်စ့ၢ်ဒီး ပဘၣ်ဟ့ၣ်ခွဲးဟ့ၣ်ယာ်အဝဲန့ၣ် နဘၣ်မၤလိန့ၢ်တၢ်လီၤ. 12 န့ၣ် costly obedience, obedience အခီပညီန့ၣ် နမ့ၢ် နကဒိကနၣ်တၢ်န့ၣ် အဝဲန့ၣ်န့ၣ် အဝဲန့ၣ်န့ၣ် အခီပညီန့ၣ်န့ၣ် နဘၣ်ဟ့ၣ်အပှ့ၤအါယံၤလီၤ. နဘၣ်ဟ့ၣ်အပှ့ၤအါအါဂီၢ်ဂီၢ် လၢတၢ်ဒိကနၣ်အီၤအဂီၢ်အံၤန့ၣ်လီၤ. အဃိသတးန့ၣ်န့ၣ် Midianites, good relation with his father-in-law, a Midianite priest, ပှၤ မံဒံယၤဖိဆၢန့ၣ် Even though success must be costly personally, he was married. အဝဲအံၤန့ၣ် စီၤမိၤၡ့န့ၣ် အဝဲထီၣ်ပှၢ်ဒီးပှၤမံဒယၣ်ဖိန့ၣ်နီၤ, အဝဲ နဘၣ်ဟ့ၣ်အပှ့ၤအါဒံလီၤ. နကထီၣ်ပှၢ်ဒီးအခီပညီန့ၣ် နမ့ၢ်ပှၤယူဒၤဖိ, နအဲၣ်ဒိးအုၣ်က့ၤခီၣ်က့ၤပှၤယူဒၤဖိ, ဘၣ်ဆၣ်က့အီၤန့ၣ်ဒီး အဝဲဘၣ်ထီၣ်ပှၢ်ဒီး အခီပညီန့ၣ် ပှၤမံဒယၣ်ဖိ လၢအမ့ၢ်ဝဲဒၣ် မံဒယၣ်ပှၤလုၢ်တၢ်အဒိၣ်, အဝဲန့ၣ် အဖိမုၣ်လီၤ. ဒီးတၢ်မၤလိ 13 န့ၣ်န့ၣ် preparation ago အခီပညီန့ၣ်န့ၣ် နဘၣ်အိၣ်ဒီးတၢ်ကတဲာ်ကတီၤနသး ဒ်သိးနကတုၤအိၣ်ဖီတၢၣ်လီၤ. Essential goal of desert leadership was preparation of followership for the task. အဝဲအံၤန့ၣ် နဘၣ်ကတဲာ်ကတီၤက့ၤ ပှၤလၢအကပိာ်ထွဲတၢ်အခံန့ၣ် ကအိၣ်ကတဲာ်ကတီၤသးလၢကနံၣ်လီၤဘၣ်ဆူ ကီၢ်တၢ်စံးပာ်ညါပူၤ, ကအိၣ်ကတဲာ်ကတီၤသးလၢအတၢ်အိၣ်မူသကဲးပဝး အလုၢ်အလၢ် အတၢ်အဲၣ်ထူအဲၣ်ယွၤ အတၢ်ဘၣ်ထွဲလိာ်အသး အတၢ်ပာ်ဒိၣ်ပာ်ကဲက့ၤအပှၤကလုာ် အတၢ်မ့ၢ်တၢ်ယဲခဲလၢာ်ခဲဆ့န့ၣ်လီၤ. အဝဲစ့န့ၣ် preparation a goal အဝဲန့ၣ်ဘၣ်ကတဲာ်ကတီၤတၢ် ဒ်အမ့ၢ်အခီပညီ နဖီတၢၣ်တခါလၢနကမၤနၢၤတၢ်အဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပှၤအံၣ်စရ့လးဖိသ့ၣ်တဖၣ် အတၢ်အိၣ်မူလဲၤထီၣ်တဆီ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  ဒ်သိးကန့ၢ်ဘၣ်ကီၢ်တၢ်စံးပာ်, ဒီးကဘၣ်မ့ၢ်တၢ်ဒ်လဲၣ်, ကဘၣ်ပိာ်ထွဲတၢ်ဒ်လဲၣ်, အထူသနူအလုၢ်အလၢ်သ့ၣ်တဖၣ် ကဘၣ်အိၣ်ဒ်လဲၣ်, အတၢ်ပာ်သူၣ်ပာ်သးသ့ၣ်တဖၣ်, ဒီးအတၢ်နာ် အတၢ်စူၢ်တၢ်ကဘၣ်အိၣ်တၢ်ဒ်လဲၣ်, အဂ့ၢ်ဒ်အံၤ အဝဲသ့ၣ်ကန့ၢ်ဘၣ်အထံကီၢ်လီၤ. လၢတၢ်အံၤပှၤကစၢ်ယွၤကဆိၣ်ဂ့ၤပှၤ, ကတဲာ်ကတီၤက့ၤပှၤ ပလုၢ်ပလၢ် ပတၢ်ပာ်သူၣ်ပာ်သး ပထူသနူ ပတၢ်သိၣ်တၢ်ဘျၢသ့ၣ်တဖၣ် ဒီးပတၢ်သိၣ်တၢ်သီသ့ၣ်တဖၣ် ကမ့ၢ်ဒၣ်ဒ်တၢ်ဘၣ်ကစၢ်ယွၤအသးအသိးလၢကဆှၢပှၤ ဆူတၢ်မၤနၢၤ ဒီးပှၤတကလုာ်အတၢ်မ့ၢ်တၢ်ကသ့ဒၣ် မၤစၢၤဆိၣ်ဂ့ၤပှၤလၢခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.